ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, တၢ်ဟ့ၣ်ပလီၢ် တၢ်ဟ့ၣ်ပလီၢ်, တချုးလၢယလဲၤဒ်လၢတၢ်ကစီၣ်ဒံးဘၣ်ဒီး ယကမၤဝဲတၢ်ဟ့ၣ်ပလီၢ်တခါမ့ၢ်နီၤ, တနံၤညါအံၤ ပူၤလိာ်ကျိ, ပူၤလိာ်ကျိ, သူမှဲကျိ, ဒိၣ်ဒိၣ်မး, အဃိသတးဒီးလၢခုဝ့ၢ်ပူၤန့ၣ်ဒီးထံဒိၣ်ဒိၣ်မး, အဃိသတးဒီး ပဆၢမုၢ်လၢ်လၢ ထံဖိကီၢ်ဖိမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ဒီးခိၣ်နၢ်မ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်တအိၣ်ဘၣ်ဒီး မ့ၢ်တအိၣ်လၢအရ့ဒိၣ်ဘၣ်ဒီး လဲၤတဂ့ၤ, တၢ်အိၣ်သးတဂ့ၤအါအါလၢၤဘၣ်. ခဲအံၤန့ၣ် ကလၢ်ထံဒိၣ်ဃိာ်ယွၤရၣ်ဒိၣ်မး, ဒီးတကးဒံးဘၣ်န့ၣ် လၢမဟါတခီန့ၣ် KNU စ့ၢ်ကီး ထုးထီၣ်ဟ့ၣ်ပလီၢ်ဝဲဒၣ်ဒ်လဲၣ် ဘၣ်ဃးလၢတၢ်လဲၤထီၣ်က့ၤလီၤ, မ့ၢ်တအိၣ်လၢအဒိၣ်အမုၢ်ဘၣ်န့ၣ် တဘၣ်ဟးတဂ့ၤန့ၣ် ထုးထီၣ်ဝဲဒၣ်န့ၣ်လီၤ. ဒီးခဲအံၤနာ်က့န့ၣ် လၢကစၢၢ်ခံကလိကျါ လၢပှၤကညီအိၣ်ဒ်သိးဘူလိၣ်ကျိမ့ၢ်ဂ့ၤ, လၢသုးက့ယဲၢ်သၢ, သုးက့ယဲၢ် တပၤဒ်သိးဘူလိၣ်ကျိမ့ၢ်ဂ့ၤ, မဲဝဲကျိမ့ၢ်ဂ့ၤ, ဃံလိာ်ကျိမ့ၢ်ဂ့ၤ, ဃံလိာ်ကျိဒုတမ့ၢ်ဘၣ်, အဝဲန့ၣ်ပှဲၤလိာ်ကျိမ့ၢ်ဂ့ၤန့ၣ် ထံဒိၣ်ဒိၣ်မး, ဒီးအဝဲန့ၣ်န့ၣ် ဒီနံၤဒီနၤဒီး ပှၤတဲဝဲဒၣ်လၢ ကၢၢ်ကလးဝဲဒၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢခုဝ့ၢ်န့ၣ်န့ၣ် တၢ်စူၤရၣ်ဒိၣ်မးခဲအံၤန့ၣ်, အဃိသတးန့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်, ဒီးပထံၣ်ဘၣ်မဟါန့ၣ် ပှၤလဲၤတၢ်ဖိဒုးအိၣ်တနီၤ, လဲၤဝံအီၣ်ကၠိအီၤ, ဒီးကဲထီၣ်တၢ်ကီတၢ်ခဲဒိၣ်မး, အဃိသတးဒီးပဆၢမုၢ်လၢ်လၢပမူပသကိးသ့ၣ်တဖၣ်ကပလီၢ်သးမ့ၢ်နီၤ, ခဲအံၤန့ၣ် ဒီနံၤဒီနၤ ဒီနံၤဒီနၤ မူခိၣ်မးန့ၣ် တအိၣ်ပတုာ်လီၤနီတစဲးဘၣ်. အဃိသတးဒီး မ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်လီၤ. ပထံၣ်ဘၣ်လၢပှၤခုပှၤသံၣ်နာ်က့န့ၣ် လီၤဘျၢအါမး, ပှၤခုပှၤသံၣ်နာ်က့ဒီး အဝဲန့ၣ်န့ၣ် ဘၣ်ဒိဘၣ်ထံးဝဲဒၣ်အါမးန့ၣ်လီၤ. အဃိသတးဒီး ပကမၤစၢၤလိာ်ပသးဒုး မၤစၢၤတသ့လဲၣ်. အိၣ်ဒၣ်လၢထဲတမံၤဆၢဆၢဝါလိာ်သးလၢ တၢ်ထုကဖၣ်သး ပှၤလၢတၢ်စူၢ်တၢ်နာ် natural disaster အပၢၢ်ကဒီးလီၤတခါလံ, ထံဒိၣ်ဃိာ်ယွၤ ထံဒိၣ်နိဒိၣ်န့ၣ်လီၤ. ဒီးဆူညါတခါန့ၣ် လဲၤဒိတဲဒံးလီၤ. အဝဲယိၤဘၣ်တၢ်ဒဲးဘးဒံးဧါ တဘျီညါ, ကီၢ်ကၠီၣ်တဲၣ်ဘၣ်တၢ်ဒဲးဘး မ့ၢ်တဲလၢပှၤ မှံပှၤပှၢ် တဲဝဲဒၣ်လၢပျၢၤန့ၣ် တဲဝဲဒၣ်မ့ၢ်တုၤလၢအသးပ့ၤနီၣ်ကွံာ်ကညီဖိဒီး တၢ်ဒဲးဘူၣ်ဒဲးဘး ပကတဲလၢ တရဲ ကတုၤအီၤလီၤန့ၣ် တၢ်စံၣ်စိၤတဲစိၤအိၣ်ပာ်ဒၣ်လၢညါဃဲဃဲလံန့ၣ်လီၤ. ဒီးဘၣ်မနုၤအဃိလၢဒ်န့ၣ်လဲၣ်န့ၣ် ဖဲအပူၤကွံာ်န့ၣ် မဟါကိၣ်လၢတၢ်အီၣ်တၢ်အီသ့ၣ်တဖၣ်န့ၣ် လီၤစှၤကွံာ်တၢ်အီၣ်တၢ်အီသ့ၣ်တဖၣ်န့ၣ် တန့ၢ်လၢၤဘၣ်ဆၢကတီၢ်န့ၣ် လၢကၠီၣ်တဲၣ်ကီၢ်န့ၣ် ပှၤစံၣ်ညါဝဲ ပျဲက့ၤပှၤညီဒီးတပျဲက့ၤယဘၣ်, ပျဲအိၣ်ဝဲဒၣ်တဒုဟ့ၣ်ဝဲတၢ်ဂီၤယဘၣ်, ဒီးတၢ်ကစီၣ်ဒီးဟးထီၣ်ကလုာ်ကလုာ်လီၤ. တၢ်ကီတၢ်ခဲဒုးကအိၣ်ကလုာ်ကလုာ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲတၢ်လၢယအဲၣ်ဒိးတဲန့ၣ် တနံၤညါအံၤ 24 သီအနံၤ ပယီၤဒုး ပကတဲလဲၣ်န့ၣ် ယိၤဒီးကၣ်ဘီဒယၤ စးထီၣ်ဆဲးလံ နၤခးယၤခးဒီး ယိၤန့ၣ်တၢ်ကစီၣ်ဟးထီၣ်ဝဲဒၣ်လၢ အဝဲခးလီၤ ကၣ်ဘီဒယၤန့ၣ် ကွဲးဒၣ်တၢ်ကစီၣ်လၢအဝဲန့ၣ်န့ၣ် ခးလီၤတ့ၢ်ဝဲဒၣ်ပယီၤ sorry ယိၤ F-16 မ့ၢ်နီၤ တဘ့ၣ် jet တဘ့ၣ်လံ. ဘၣ်ဆၣ်ဒီးမ့မ့ၢ်လၢယိၤဟီဒုးတဲဒၣ်လၢ ပှၤတခးလီၤတ့ၢ်သးတၢ်ဘၣ်. ဘၣ်ဆၣ်ဒီးလၢတၢ်ဂီၤပူၤဟီဒုး ပထံၣ်ဘၣ်လၢပှၤခးဝဲဒၣ်ကျိဟီဒုး ဟးထီၣ်တလံ မ့ၢ်ယိၤခးမ့ၢ် ကၣ်ဘီဒယၤခးဒုး ကထူၣ်ပံပိပၢ်ကယၤ. ဘၣ်ဆၣ်ဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်လၢဟူစ့ လၢကၣ်ဘီဒယၤ သုးခိၣ်ကျၢၢ်လၢညါန့ၣ် ခဲအံၤန့ၣ် ဖျီလံ စံၣ်လၢခိရံယါလံ. နကမ့ၢ်စံၣ်ဧါတစံၣ်ဧါ မ့ၢ်စံၣ်ဒုးကမ့ၢ်အဒံးချံဒိၣ်ဘၣ်သးဒ်သိး သရၣ်ဒဲနံယၤကွဲးဝဲ လၢမ့ၢ်စံၣ်ဧါတစံၣ်ဧါဒုး ပတယၢၢ်တဘၣ်ဘၣ်. အဝဲဒၣ်မ့ၢ်တၢ်တခါလၢပအဲၣ်ဒိးတဲဖျါန့ၣ်လီၤ. ဘၣ်ဆၣ်ဒီးစံၣ်မ့ၢ်ဂ့ၤတစံၣ်မ့ၢ်ဂ့ၤန့ၣ် ပအဲၣ်ဒိးတဲတခီန့ၣ် ပုၢ်ဝဲၢ်နာ်က့လိၤလၢကၠီၣ်တဲၣ်ကီၢ်သ့ၣ်တဖၣ်န့ၣ် ကြၢးပလီၢ်သူၣ်ပလီၢ်သး မ့ၢ် ယိၤမ့ၢ်ဒုးဒီး ကၣ်ဘီဒယၤမ့ၢ်ဒုးဒီး မ့ၢ်ကဒုးလၢယိၤကီၢ်ဒီဘ့ၣ်ဧါ မ့ၢ်ကဒုးလၢယိၤကီၢ်ဆၢဧါ မ့ၢ်ခါဒုးဝဲဒၣ်လၢအကွဲးအကွဲးယါလဲၣ်ယါလဲၣ်ဟီဒုး တယၢၢ်တဘၣ်မ့ၢ်နီၤ. ဆၢကတီၢ်ခဲဒုး အဝဲန့ၣ်န့ၣ် တၢ်ရဲၣ်တၢ်ကျဲၤဝဲဟီဒုး ပှၤအါဂၤသိသးဝဲဟီန့ၣ် ပထံၣ်ဘၣ်လၢ professor တနီၤနီၤ ကွဲးဝဲဒၣ် article န့ၣ် ကၣ်ဘီဒယၤန့ၣ် အဝဲယိၤဟီန့ၣ် မၤသးသိဟ့ၣ်ဝဲဒၣ် pressure လၢ ကီၢ်ပယီၤန့ၣ် တကဲးဖိ တကဲးဖိ အဃိသတးန့ၣ်ဒီးမ့ၢ်တရူးကသူဘၣ်ဖု ကၣ်ဘီဒယၤလၢအဝဲန့ၣ်န့ၣ် ကမၤ တသရိာ်ဝဲယိၤအဂီၢ်ဒုး မတၤတဂၤမးတဲလီၤတံၢ်တဘၣ်ဘၣ်မ့ၢ်နီၤ. အဝဲမ့ၢ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဒ်န့ၣ်အသိးန့ၣ် ယထံၣ်လၢယသကိးတဂၤကွဲးဝဲဒၣ် ဒီးအဘၣ်လီၤ. ဆၢကတီၢ်ခဲအံၤန့ၣ် လၢပကတဲလၢမ့ၢ်ဒီးအံၤတခီပၤ တၢ်ဒုးကဲထီၣ် လၢ EU အီၤဒီး ကဲထီၣ် လၢအၤစယၤထံကီၢ် ပကတဲလၢ Southeast Asian nation သ့ၣ်တဖၣ်တၢ်ဒုးအီၤဒီးကဲထီၣ်. အဃိသတးန့ၣ်ဒီး ထံကီၢ်သ့ၣ်တဖၣ်တဖၣ် တၢ်ဒုးကဲထီၣ်ဝဲဒၣ်ကလိာ်ကလး လုၢ်န့ၣ်တကွဲး လုၢ်န့ၣ်တကွဲးဒီးဆူမဲာ်ညါဒီး ဟီၣ်ခိၣ်ဒီဖျၢၣ်တၢ်ဒုးကကဲထီၣ်န့ၣ်န့ၣ် ပသမၢအလါအလၢ်တအိၣ်ဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ်ပလီၢ်သူၣ်ပလီၢ်သးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲအီၤဆိကတၢၢ်တခါ လၢတၢ်ဟ့ၣ်ပလီၢ်လၢကညီဖိကိးဂၤဒဲး ကြၢးသ့ၣ်ညါန့ၣ်လီၤ. ဒီးဆူညါန့ၣ် တၢ်ကစီၣ်လၢယအဲၣ်ဒိးတဲအီၤန့ၣ် ဝဲတဘျုးခါညါ တၢ်ကစီၣ်န့ၣ် ယထံၣ်လၢအဝဲသုးခိၣ်ထိမၠါန့ၣ် အတၢ်ကတိၤတနီၤ ဒီးပှၤကွဲးလီၤဝဲဒၣ်လၢအဝဲန့ၣ်န့ၣ် ကိးဝဲဒၣ်လၢ စီၤဒၤဝံးမ့ၢ်နီၤ, စီၤဒၤဝံး, စီၤဒ့ဝံၤ, မ့မ့ၢ်လၢပှၤကညီ ပယီၤကွဲးဒၣ်ဒီး ပှၤကွဲးဒၣ်တဂၤန့ၣ် တဲဝဲဒၣ်လၢရၢခၢၣ်ခဲအံၤန့ၣ် အဝဲန့ၣ်န့ၣ် ခီဖျိလၢကခွဲးထွဲအသးအဂီၢ် ခီပညီန့ၣ် ပကတဲလၢကထုးဖးအသးဒီးကီၢ်ပယီၤကီၢ်စၢဖှိၣ်အဂီၢ်န့ၣ် အဆံးသ့လံမ့ၢ်နီၤ. ခီပညီန့ၣ် ကတီၤသးလၢလၢပှဲၤပှဲၤလံ. တၢ်လၢနကခွဲးထွဲဒီးပှၤကညီအဂီၢ်န့ၣ် တၢ်ဂ့ၢ်လၢအကွဲးလီၤဝဲဒၣ်ဖဲန့ၣ်န့ၣ် လိၣ်ဝဲဒၣ် ယဲၢ်ခါမ့ၢ်နီၤ. နီၣ်ဂံၢ်တၢထံၣ်န့ၣ် နကဘၣ်အိၣ်ဒီးနလီၢ်ကဝီၤဒီးနသုး, နီၣ်ဂံၢ်ခံထံၣ်န့ၣ် နကဘၣ်အိၣ်ဒီးန diplomacy န relationship ဒီးထံဂုၤကီၢ်ဂၤသ့ၣ်တဖၣ် သ့ၣ်တဖၣ်မ့ၢ်နီၤ. ဒီးဆူညါတခါန့ၣ် နကဘၣ်အိၣ်ဒီးပကတဲလၢ နတၢ်စံၣ်ညီၣ်ပၢလီၤသး ဒီးနကဘၣ်အိၣ်ဒီးနကမျၢၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးရၢခၢၣ်ခီန့ၣ် စံးဝဲဒၣ်လၢ ဘၣ်မနုၤအဃိလၢသးဘၣ်ခွဲးထွဲလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဝဲကလုာ်ကလုာ်လီၤ. အဝဲတဲဝဲဒၣ်လၢ ခီပညီန့ၣ် ပအိၣ်ဘၣ်လၢ ကီၢ်စၢဖှိၣ်ပူၤနၤနံၣ်ပှဲၤလံ ပအိၣ်ဒ့ယံာ် ဒီးဒ့နးထီၣ် ဒ့ယံာ်ဒီးဒ့အၢထီၣ် ဒ့ယံာ်ဒီး အခီပညီန့ၣ် ဒ့တူၢ်ဘၣ်လီၤမ့ၢ်နီၤ. တမ့ၢ်တၢ်ဘီၣ်တၢ်ညီ, တမ့ၢ်တၢ်လဲၤထီၣ်လဲၤထီ, တမ့ၢ်တၢ်ဂ့ၤတၢ်ဝါ, တမ့ၢ်တၢ်ဘၣ်ဘျုးဘၣ်ဖှိၣ်လၢအဂီၢ်နီတမံၤဘၣ်. လၢတဘၣ်ဘျုးဘၣ်ဖှိၣ်လၢအဂီၢ်နီတမံၤဘၣ်အဃိသတးန့ၣ်န့ၣ် အဝဲပှၤက့ၤကျိၣ်ထံတၢ်တဂၤ ပှၤက့ၤကွဲးထံတၢ်တဂၤန့ၣ် စံးဝဲဒၣ်လၢခီပညီန့ၣ် မ့ၢ်ဒုးအိၣ်ဒၣ်အသိး de facto မ့ၢ်ဂ့ၤ, ဒီးလၢ de jure မ့ၢ်ဂ့ၤန့ၣ် အဝဲအိၣ်ထီၣ်ဝဲဒၣ်သ့န့ၣ်လီၤ. အဃိသတးဒီး ပှၤကွၢ်ယုၢ်ကွၢ်စုဒီးဒုးအိၣ်ဝဲကလုာ်ကလုာ်မ့ၢ်နီၤ, လၢကမၤဝဲဒၣ်လၢခွဲးထွဲယံၤဧါ တခွဲးထွဲဧါ, လၢအဝဲန့ၣ် ပကတဲလၢ confederate ဧါ, နဒီးမ့မ့ၢ်လၢ federalism လၢအဝဲန့ၣ် သုးခိၣ်ထိမၠါန့ၣ် ဒုးတဲဝဲတလီၢ်လီၢ်လီၤမ့ၢ်နီၤ. ခီပညီန့ၣ် ပအိၣ်လၢအဝဲန့ၣ် federal ကိညါပူၤဒီး ပမ့ၢ်တူၢ်ဘၣ် ဒီးမ့ၢ်ကဲထီၣ်တၢ်ကီတၢ်ခဲလၢ အဝဲပကတဲလၢ federal အကစၢ်အဂီၢ်မ့ၢ်နီၤ. ခီပညီမ့ၢ်အဲၣ်ဒိးတဲမ့ၢ်ကဲထီၣ်တၢ်ကီတၢ်ခဲလၢ မ့ၢ်အီၤလဲၣ်အဂီၢ်, ဒီးမ့ၢ်ကဲထီၣ်တၢ်ကီတၢ်ခဲလၢ အဝဲန့ၣ်န့ၣ် ပကတဲကီၢ်ပယီၤကီၢ်စၢဖှိၣ်အဂီၢ်ဒီး ကျဲလၢအဂ့ၤကတၢၢ်လၢပကဘၣ်ဃုအီၤဒုးအိၣ်ဒၣ်လၢ ပကဘၣ်ခွဲးထွဲကွံာ်ပသးန့ၣ်လီၤန့ၣ် အဝဲတဲဝဲတလီၢ်လီၢ်လီၤမ့ၢ်နီၤ. ဒီးယထံၣ်လၢပှၤရှဲလီၤတၢ်တခါဒီးဖဲမဟါန့ၣ် ယရှဲလီၤအီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါန့ၢ်ပုၢ်ဝဲၢ် နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်န့ၣ်လီၤ. ဒီးပှၤကညီဖိနာ်က့န့ၣ် အိၣ်ဝဲဒၣ်ကလုာ်ကလုာ်လီၤ. ခဲအံၤန့ၣ် ပလီၤဂာ်လၢယဖိလီၤတၢ်ဂီၤတဘ့ၣ်, ပလီၤဂာ်ဝဲဒၣ်လၢသိတဒုလီၤ. နာ်က့ပခိၣ်သးဃံအိၣ်သၢဖျၢၣ် de facto တနီၤ, de jure တနီၤ, independent တနီၤ, federal တနီၤဒီး ကလဲၤဘၣ်ကလုာ်ကလုာ်လီၤ. ဘၣ်ဆၣ်ဒီး ထဲတမံၤခီန့ၣ် ပကဘၣ်သ့ၣ်ညါဒီးပကဘၣ်ပာ်သူၣ်ပာ်သးလၢ လဲၤလၢ de facto မ့ၢ်ဂ့ၤ, လဲၤလၢ de jure မ့ၢ်ဂ့ၤ, လဲၤလၢ confederation မ့ၢ်ဂ့ၤ, လဲၤလၢ federal မ့ၢ်ဂ့ၤန့ၣ်, လဲၤလၢ independent မ့ၢ်ဂ့ၤန့ၣ် လဲၤအီၤ တဂၤလၢပကစၢ်ကျဲဒီးပလဲၤသကိး, ပမ့ၢ်တုၤဒီးမ့ၢ်ဒၣ်ကညီဖိတုၤလီၤ, ပမ့ၢ်ဆူဒီးမ့ၢ်ဒၣ်ကညီဖိဆူလီၤ. ဒီးပကလဲၤသကိးအီၤ, တဂၤလၢပတနၢၤဟီဒီးပတြၢလဲၤတၢ်ဟီ, ပမ့ၢ်တလဲၤဘၣ်ဒီး တအိၣ်ခ့ဘၣ်န့ၣ် အဝဲတၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါန့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် ပှၤကွဲးဃာ်အိၣ်လံမ့ၢ်နီၤ. ဆူမဲာ်ညါတခါ ယအဲၣ်ဒိးတဲအါထီၣ်န့ၣ် တၢ်ဂ့ၢ်မနုၤလဲၣ်န့ၣ် အဝဲဘၣ်ဃးလၢ Rohingya တၢ်ဂ့ၢ်န့ၣ် ခဲအံၤန့ၣ် Rohingya လၢစံၣ်ဖျိးဝဲဒၣ်လၢ AA ဖီန့ၢ်အီၤတနီၤန့ၣ် အဝဲဒၣ်လၢဘၣ်ဃးလၢ ICC ကိးဝဲဒၣ်လၢ 40 တၢ်မနုၤလဲၣ် ရးတဖှဲးန့ၣ် အဝဲန့ၣ်န့ၣ် ဟံးန့ၢ်ဝဲဒၣ်လၢ တဲဝဲဒၣ်လၢ AA န့ၣ် ကဘၣ်ဟံးန့ၢ်ဝဲဒၣ်တၢ်ဂိၢ်ယူၢ်မူတၢ်ဂိၢ်ခးမူန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲမၤထီဒါဝဲဒၣ် ပကတဲလၢ မၤထီဒါဝဲဒၣ် သုးမ့ၢ်နီၤ, မၤထီဒါဝဲဒၣ်သုးန့ၣ် အိၣ်ဝဲဒၣ်အါမးန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. မၤထီဒါဝဲဒၣ် သုးကွီၢ်မ့ၣ်မ့ၢ်နီၤ, သုးအကွီၢ်မ့ၣ်လၢအမ့ၢ်ဝဲဒၣ် ပကတဲလဲၣ်န့ၣ် မၤထီဒါဒၣ်ကီၢ်မ့ၢ် လၢအမ့ၢ်ဝဲဒၣ် တၢ်မၤကမၣ်ဝဲဒၣ်ပှၤရိၣ်ဟံၣ်ကၠၢၣ်ဖိသ့ၣ်တဖၣ် အဃိသတးဒီးအဝဲကြၢးလၢအဝဲန့ၣ် ကဘၣ်ဟံးဂ့ၢ်ဝီ ကဘၣ်ဟံးမူဒါန့ၣ်လီၤန့ၣ် အဝဲတဲဘၣ်စ့ၢ်ကီးဒၣ်တၢ်ကစီၣ်န့ၣ်လီၤ. တၢ်ကစီၣ်ပာ်ဖျါ Western News ပာ်ဖျါန့ၣ်လီၤ. ဒီးဆူမဲာ်ညါတခါန့ၣ် တၢ်လၢခဲအံၤန့ၣ် ပယီၤဒုးထိနီၣ်ဂီၤသုးကျိၤဒုး လဲၤဝဲလၢအၡ့အဟိၣ်ဒီး အဝဲဒုးကကဲထီၣ်တၢ်ကီတၢ်ခဲလီၤ. ဒ်သိးမဟါန့ၣ် ယတဲန့ၣ်မၤန့ၢ်က့ၤနီၢ်ဆိၣ်ဝံၤ ဒီးအဝဲန့ၣ်န့ၣ် ခဲအံၤန့ၣ် Captain စ့ယီၤ စံးဝဲဒၣ်လၢပယီၤန့ၣ် တုၤလၢအမၤန့ၢ်က့ၤဝဲဒၣ် ပကတဲလၢ Captain စ့ယီၤ စံးဝဲဒၣ်လၢတုၤလၢအမၤန့ၢ်က့ၤဝဲဒၣ် နီၢ်ဆိၣ်ဝံၤတဘျီဃီန့ၣ် အဝဲန့ၣ်နီၢ်ဆိၣ်န့ၣ် ကတီၤသးလၢလၢပှဲၤပှဲၤလီၤ. လၢအဝဲန့ၣ်ကခီၣ်ဒုးဝဲဒၣ်တၢ်ဖဲနီၢ်ဆိၣ်အဂီၢ် ဒီးအဝဲန့ၣ်န့ၣ် ပယီၤဝ့ၢ်လၢပှၤမၤန့ၢ်ဒ်သိးလၢသံၣ်ဘီမ့ၢ်ဂ့ၤ, သံၣ်ဒၣ်မ့ၢ်ဂ့ၤ, မိၢ်ကိမ့ၢ်ဂ့ၤ, မိၢ်မံမ့ၢ်ဂ့ၤ ခဲလၢာ်န့ၣ် ပယီၤန့ၣ် ဒ်သိးအကမၤန့ၢ်က့ၤဝဲအဂီၢ်န့ၣ် အဝဲ ခဲအံၤန့ၣ် ကတီၤသးဖဲနီၢ်ဆိၣ်ဒီးအဝဲဆဲးလဲၤဝဲဒၣ်ဆူမဲာ်ညါန့ၣ်လီၤ. ဒီးတၢ်ကစီၣ်ဟးထီၣ်ဝဲဒၣ်တနီၤလၢ ပကတဲလၢသံၣ်ဘီနာ်က့န့ၣ် ဒူဖိသဝီဖိတနီၤနီၤန့ၣ်စံးဝဲဒၣ် ပယီၤန့ၣ် မ့မ့ၢ်လၢကျိဒိၣ်ကျိဖိန့ၣ် ဟးထီၣ်န့ၣ် တပတုာ်ဝဲဒၣ်နီတဘျီဘၣ်. ဘၣ်မနုၤဃိနီၢ်ဆိၣ်လၢကထီၣ်န့ၢ်ဝဲဒၣ်နီၢ်ဆိၣ်တီၤခါန့ၣ် ထီၣ်ဝဲဒၣ်န့ၣ် တံာ်တာ်ဝဲဒၣ်တံာ်တာ်ဝဲဒၣ် 10 တလါ ဒီးထီၣ်ဝဲဒၣ်လၢအရှည်အဟိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဲၣ်ဒိးပာ်ဖျါန့ၢ်သုဝဲန့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်အီၤလၢ Irrawaddy အတၢ်ကစီၣ်အ news အပူၤ ဖဲမုၢ်ကိၣ်နၣ်အံၤန့ၣ် ယဟံးန့ၢ် Irrawaddy အတၢ်ကစီၣ်ပူၤလီၤ. တၢ်ကစီၣ်အပူၤန့ၣ် ဟံးန့ၢ်န့ၣ် အဝဲကွဲးလီၤဒ်လဲၣ်န့ၣ် ဘၣ်ထွဲဘၣ်ဃးလၢပယီၤအသုးမ့ၢ်နီၤ, ဘၣ်ထွဲဘၣ်ဃးလၢပယီၤအသုး ဒ်သိးအဝဲန့ၣ်န့ၣ် ကမၤန့ၢ်က့ၤဝဲဒၣ် ပကတဲလၢ ဗန်းမော်, ဗန်းမော်န့ၣ် မ့ၢ်ကွၢ်န့ၣ် အိၣ်သိၣ်လီၤအသးလၢ ပကတဲပျ့ၤလိာ်ကျိအမုၢ်ထီၣ်တပၤ, ဒီးမ့ၢ်ဝဲဒၣ်တၢ်လီၢ်တတီၤလၢ စံးဘီယံအဆဲးအဆၣ်ဒီးကးကလီၤ. ဒီးဒ်န့ၣ်အသိးဒီးလၢ သုးဂ့ၢ်ဝီ ပကတဲလၢ စစ်ရေး နိုင်ငံရေး အဝဲန့ၣ်မ့ၢ်ဝဲဒၣ်လၢပကတဲလၢအိၣ်သိၣ်လီၤအသး geopolitics ဒီး မ့ၢ်တၢ်လီၢ်လၢအလီၤဘၣ်ဒိၣ်မး. အဃိသတးဒီးပယီၤန့ၣ် ပကွၢ်က့ၤလၢပယီၤအသုးန့ၣ် အိၣ်ဝဲဒၣ်သုးရ့ၣ်န့ၣ် အိၣ်ဖဲန့ၣ်တဘျုးဘ့ၣ်ညါ, နာ်က့န့ၣ် ပယီၤ KIA KNDF မၤန့ၢ်အတၢ်တနီၤ, ဒီးအဝဲန့ၣ်န့ၣ် မၤန့ၢ်ဝဲတနီၤလံဘၣ်ဆၣ်ဒီးခဲအံၤန့ၣ် တၢ်လီၢ်ဒ်သိးအဝဲမ့ၢ်ဝဲဒၣ် ပကတဲလၢယကွဲးတနီၤနီၤန့ၣ် KIA မၤန့ၢ်ဒီဒူၣ်လံမး. နာ်က့န့ၣ် ပယီၤဟီန့ၣ် အသုးန့ၣ် အဝဲသုးလီၤအသး, သုးလီၤအသးဒီးလၢထံကျိစ့ၢ်ကီးလၢ လဲၤထီၣ်ဒၣ်လၢထံကျိလၢအဝဲန့ၣ် ပျ့ၤလိာ်ကျိစ့ၢ်ကီးန့ၣ် ပယီၤအကဘီသ့ၣ်တဖၣ်န့ၣ် သုးလီၤအသးဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကတၢၢ်တၢၢ်ထံကျိဒီးတကးဒံးဘၣ်န့ၣ် ဖဲလၢအလဲၤဆၢကတီၢ်န့ၣ် ပှၤခးလီၤဝဲဒၣ်လၢပကတဲလဲၣ်န့ၣ် ခီပညီန့ၣ် ပှၤခးဝဲဒၣ်လၢကျိဒိၣ်မးနီၤ, ကျိဒိၣ်သ့ၣ်တဖၣ်ဒံး, ခီပညီခးဝဲဒၣ်ကျိဒိၣ်ဝံၤ ဒီးလဲၤသုးလီၤအသး, သုးလီၤအသးဝံၤဒီး မ့ၢ်ဝဲဒၣ်ကဘီယူၤရှ့, ကဘီယူၤရှ့, drone ရှ့ဝံၤဒီးခးဒီးကျိဒိၣ်, ကျိဒိၣ်ဝံၤဒီး ကဘီယူၤရှ့, ဒီးအဝဲသုးလီၤအသးတဆီတဆီဒီး ဗိုလ်မှူးကြီးနော်ဘိုန့ၣ် စံးဝဲဒၣ်လၢပှၤဒိၣ်န့ၣ် ဒ်သိးအဝဲန့ၣ်န့ၣ် ကန့ၢ်ဝဲဒၣ် တၢ်လီၢ်တၢ်ကျဲအဂီၢ်န့ၣ် ဟီဒီးအဝဲသ့ၣ်တဖၣ်ဒီး ဂုာ်လိာ်ဂဲၤလိာ်ဝဲဒၣ် ဆူ အဝဲန့ၣ် ပကတဲလၢ တၢ် ခီပညီန့ၣ် ဂုာ်လိာ်ဂဲၤလိာ်ဝဲဒၣ်တပှၢ်ပှၢ်, ဒ်သိး အဝဲန့ၣ်ကန့ၢ်က့ၤအဝဲတၢ်လီၢ်တၢ်ကျဲန့ၣ် အဝဲန့ၣ် ခဲအံၤဒီးမၤဝဲဒၣ် လၢသးအိၣ်သူလီၤ. ဘၣ်ဆၣ်ဒီးမ့မ့ၢ်လၢ ဗန်းမော်ဟီဒီး ကက့ၤတုၤလၢ ပယီၤစုပှၤတတုၤအဃိဒီး နီၢ်ဘူၣ်ဟီဒီး တဲဝဲဒၣ်လၢခီပညီ ဆိဒ်တကဲးမးနီၤ. ပကွၢ်က့ၤလၢပယီၤထီၣ်က့ၤဝဲဒၣ်နီၢ်ဆိၣ်န့ၣ် မၤန့ၢ်ကျိအခိၣ်လၢ 200 လၢန့ၣ်ညါ, ဒီးပှၤစိာ်န့ၣ်မၤန့ၢ်ဝဲလၢ 160 70 လၢန့ၣ်ညါ, အဃိသတးန့ၣ် တၢ်တစှၤဘၣ်မးနီၤ. တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ် အဝဲ တၢ်လၢပှၤကညီကီၢ်စဲၣ်ဖှိၣ်န့ၣ် အဝဲဒိးတၢ်ဝဲယ့သိပာ်, နာ်က့န့ၣ် မ့ၢ်ကွၢ်ကဒါက့ၤလၢ KNA အဝဲ BGF က့ၤအိၣ်ဖှိၣ်ဝဲဒၣ်န့ၣ် ခဲလၢာ်န့ၣ် ပာ်ဖှိၣ်ဒီးသးဒီးသီဘုၣ်သီခါ ဒီးထံရူၢ်ကီၢ်သဲးခိၣ်နၢ်ခဲလၢာ်န့ၣ် ပှၤ 400 ဘျဲၣ်ဒီးအၢၣ်လီၤသကိးဝဲဒၣ်န့ၣ်လၢ ပြည်ထောင်စု န့ၣ် မ့ၢ်ပြိုကွဲရေး ကီၢ်စဲၣ်ဖှိၣ်သုတလီၤဖးတဂ့ၤအဂီၢ် Federal ပြည်ထောင်စု ဒီးအဝဲန့ၣ်န့ၣ် ပကတဲလၢကယဲၢ် အဝဲန့ၣ်ကယဲၢ်ပြည်နယ် န့ၣ် ငြိမ်းချမ်းရေး ဘၣ်န့ၣ်အိၣ်ဒံးဂၤဒီး ပကတဲမၤဘၣ်သးအတၢ်ဒုးအိၣ်တဖျၢၣ်မးနီၤ. အဃိသတးန့ၣ် အိၣ်ဝဲဒၣ် ဒိးတၢ်ဝဲယ့ငါးပါး, ခီပညီန့ၣ် သိပာ်ဝဲန့ၣ် ဖးကီလံ, အိၣ်တုၤလၢငါးပါးဃီဒီး ပကတဲလၢလဲၤဖးယံာ်လံမးနီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ ခေတ်သစ် လီၤ. ကဲ တလါညါအံၤန့ၣ် ဖဲ 24 သီမဟါန့ၣ် တၢ်ဒုးတၢ်ယၤန့ၣ် စးထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် လၢကီၢ်ကရ့ၣ်ပူၤလီၤ. ဒ်သိးယတဲမဟါန့ၣ် လါအီကူးန့ၣ် အဝဲကမၤက့ၤ တၢ်န့ၣ်လီၤန့ၣ် အဝဲတၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲးလီၤ. ဒီးကမၤက့ၤဝဲဒၣ်လၢတၢ်န့ၣ်အဃိသတးဒီး ခဲအံၤန့ၣ် အပှၤသ့ၣ်တဖၣ်န့ၣ် ဆှၢထီၣ်ဝဲဒၣ် အါအါဂီၢ်ဂီၢ် ဒီးတၢ်ဒုးတၢ်ယၤန့ၣ် ကဲထီၣ်န့ၣ်လီၤ. ဒီးပထံၣ်ဘၣ်လၢဆဲးအီၤဒီးအသိလၢမံဆၣ်မ့ၢ်ဂ့ၤ လၢတၢ်လီၢ်တၢ်ကျဲဝံၤအဂၤဒီး ပကတဲလၢ သီခါ သီခါမတၤလဲၣ် လၢအဆိတၢ်လၢ Facebook တဂၤန့ၣ် အဝဲအဟီၣ်ကဝီၤဖဲန့ၣ်မ့ၢ်နီၤ, သီခါတဂၤန့ၣ် ဆိတၢ်ဖဲန့ၣ်ဒီး အဝဲလဲၤဆီလီၤအသးဒီးကိးထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်လၢ ပာ်ဖှိၣ်မၤသကိးဝဲလၢပကတဲလၢ ကထီၣ်ဝဲဒၣ်တၢ်လီၤ. ဘၣ်ဆၣ်ဒီးဖဲထီၣ်တၢ်န့ၣ် လၢအကျါန့ၣ် ပာ်ဃုာ်ဘိၣ်ဘံအပှၤမဟါကိၣ်န့ၣ် ဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်ဒီးက့ၤဝဲဒၣ်အသုတီၢ်ကလံၤ. ဘၣ်ဆၣ်ဒီးပှၤတနီၤနီၤန့ၣ်စံးဝဲဒၣ်လၢ အဝဲသ့ၣ်တဖၣ်န့ၣ် သုးဂၤသးလၢာ်လံ, ဘၣ်ဆၣ်ဒီးနီၢ်တလၢာ်ဒံးဘၣ်. အဝဲဖဲမဟါတနံၤန့ၣ် 24 သီ ပကတဲ 24 သီ အနံၤမ့ၢ်နီၤ, 23 သီအနံၤန့ၣ် အဝဲတၢ်ဒုးတၢ်ယၤကဲထီၣ်ဒ်ဒီး အဝဲပှၤဘၣ်ဒိဘၣ်ထံးန့ၣ်အိၣ်ဒ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲမဟါန့ၣ်န့ၣ် မၤကတံမၤကဒါကပယီၤတဒၢးတဒၢးဒီး အဝဲန့ၣ်န့ၣ် ကဘီယူၤ နာ်က့ဒီးလဲၤတ့ၢ်လီၤကမၣ်တၢ်လၢ အဝဲန့ၣ်န့ၣ် ပကတဲပှၤအကျါမ့ၢ်နီၤ, လဲၤတ့ၢ်လီၤကမၣ်တၢ်လၢ အဝဲန့ၣ်န့ၣ် အပှၤကလုာ်သ့ၣ်တဖၣ်အကျါဒီး အဃိသတးဒီး အဝဲကဲထီၣ်ဝဲဒၣ် တၢ်ကီတၢ်ခဲလၢအဂီၢ်ဒီး အပှၤသံပှၢ်ပှၢ်စ့ၢ်ကီးန့ၣ် တစှၤန့ၢ်ဒံး ပှၤဘၣ်ဒိဘၣ်ထံးခဲလၢာ် ပှၤသံပှၢ်ပှၢ်ဒီးသုးခိၣ်သုးနၢ်ဖိတနီၤန့ၣ် ခဲလၢာ်န့ၣ် တစှၤန့ၢ်ဒံးပှၤ 20, 30 ဘၣ်ဒီး ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ပှၤက့ၤဆှၢသုတီၢ်ကလံၤတၢ်ဆါဟံၣ် လၢအပူၤဒီးဖးအါဒီးလဲၤဘှဲဘၢၣ်စၢၤဖဲန့ၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲဘၣ်ဃးဒီး ပအိၣ် အတၢ်ဒုးတၢ်ယၤ ဒီးဘၣ်မနုၤဃိလၢအဘၣ်ဒုးလိာ်အသးဒီး အဝဲန့ၣ် KNDF အဝဲန့ၣ် သုးခိၣ်မၤဝံး အတၢ်ကတိၤပာ်ဖျါရှဲလ့ထီၣ်က့ၤဝဲဒၣ် ခီပညီသးဒုးတၢ်လၢသးဒုးလိာ်သးဒီးပအိၣ်ခဲအံၤန့ၣ် တမ့ၢ်လၢအဝဲန့ၣ်န့ၣ် ပကတဲလၢ လူမျိုးရေးအရ ဘၣ်, မ့ၢ်ဒၣ်လၢ စစ်အာဏာရှင်အရ လီၤ. ပအိၣ်သ့ၣ်တဖၣ်န့ၣ် ပကတဲလၢ ဦးအောင်ခမ်းထင် စးထီၣ်လၢအမၤဒၣ် ceasefire ဒီးပယီၤန့ၣ် အိၣ်ဒီး ratify တၢ်အၢၣ်လီၤလီၤတံၢ်လီၤဆဲးလၢကမၤသကိးဒီးပယီၤလီၤ. ဒီးဖဲလၢအဝဲန့ၣ် ပယီၤထီၣ်သ့အာဏာဝံၤဘျီဃီဒီး ဒ်သိးဆံၣ်ဆဲၣ်မ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲဒုးလိာ်ယၤလိာ်အသးဒီး ဒုးတၢ်ထဲပယီၤလီၤ. ဘၣ်ဆၣ်ဒီးလၢခံန့ၣ် ပှၤချုးန့ၢ်အီၤဒီး ခီဖျိလၢအဝဲ PNO သ့ၣ်တဖၣ်န့ၣ် အဝဲပာ်ဃုာ်ပာ်ဂီၢ်လၢပယီၤအကျါ ဒီးဟဲဝဲဒၣ်အါအါဂီၢ်ဂီၢ် ဒီးပယီၤ ပအိၣ်အသုးန့ၣ် ပာ်ဖှိၣ်ဒီးလၢအသးဒီးအဝဲန့ၣ်န့ၣ် ခီပညီန့ၣ် ဒုးအိၣ်ထီၣ်ဝဲဒၣ်ပအိၣ်ဒီကလုာ်အတၢ်ကီတၢ်ခဲလီၤန့ၣ် သုးခိၣ်မၤဝံးစံးဝဲဒၣ်န့ၣ်လီၤ. ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲဒ်လဲၣ်န့ၣ် အဝဲတဲဝဲဒၣ်လၢပှၤကိးဂၤဒဲးန့ၣ် ကဘၣ်မၤသု မ့ၢ်တမၤသုန့ၣ် ကဘၣ်ဟ့ၣ်ဝဲဒၣ် တၢ်ခိတၢ်သွဲ ဒီးမ့ၢ်ကဘၣ်ဟ့ၣ်ဝဲဒၣ်စ့ အဃိသတးန့ၣ်ဒီး အဝဲန့ၣ်ကဲထီၣ်တၢ်ကီတၢ်ခဲလီၤ. လၢကဲထီၣ်တၢ်ကီတၢ်ခဲဒ်အံၤအဃိသတးဒီး ပအိၣ်သ့ၣ်တဖၣ်န့ၣ် ဖဲအပူၤကွံာ်မဟါကိၣ်န့ၣ် အဝဲ ကြေညာ လီၤဝဲဒၣ်အသးမး declare လီၤဝဲဒၣ်အသးလၢ အသုးလၢအသီ recruit ဒၣ်အသီန့ၣ်ခဲလၢာ်န့ၣ် အိၣ်ဝဲဒၣ်ပှၤ 20000 ဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် သုးခိၣ်မၤဝံးစံးဝဲဒၣ်လၢအခီၣ်ထံးနီၢ်နီၢ်န့ၣ် သးတခးဘၣ်. နာ်က့ဒီး အဝဲဖဲလၢဟဲထီၣ်ဝဲဒၣ် အသးတၢ်လီၢ်တၢ်ကျဲအသိး ဆံၣ်ဆဲၣ်မ့ၢ်ဂ့ၤဒီး လၢဟဲလီၤဖဲမူဘျဲဖဲခိၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒၣ်အါမး ဒီးသးဖီၣ်န့ၢ်ဝဲဒၣ်အီၤတနီၤ ဒီးသးဖီၣ်န့ၢ်ဃုာ်စ့ၢ်ကီးဒီးအစဲးကတိၤတၢ် ဒီးတၢ်ပီးတၢ်လီဒၣ်ဘဲတစ့သ့ၣ်တဖၣ်ခဲလၢာ်လီၤ. ဒီးအဃိသတးန့ၣ် သးဒုးတၢ်ခဲအံၤန့ၣ် တမ့ၢ်လၢသးဒုးဝဲဒၣ်ပအိၣ်ဘၣ်, သးဒုးဒၣ် စစ်အာဏာရှင် လီၤ. နခီဖျိလၢပအိၣ်သ့ၣ်တဖၣ်န့ၣ် ဟဲပာ်ဃုာ်ပာ်ဂီၢ်လၢ ပှၤသ့ၣ်တဖၣ်န့ၣ်အကျါဒီး သးဒုးအီၤန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ်န့ၣ်မ့ၢ်စဲဃဲလီၤ. တဘျီတခီၣ်န့ၣ် တမ့ၢ်လၢပဒုးဝဲဒၣ် လူမျိုးရေးအရ ဘၣ်. ဒီးပကွၢ်က့ၤလၢခဲအံၤန့ၣ် ရှမ်းနီ အဝဲန့ၣ်န့ၣ် ရှမ်းနီ န့ၣ်စ့ၢ်ကီးန့ၣ် ခီဖျိလၢအိၣ်ဃူလိာ်အသးဒီးပယီၤ ဒီးလဲၤဒုးအိၣ်ထီၣ်ဒၣ် လူမျိုးရေး ပဲတံပဲခးလၢ ကချ့ၣ်ပံၤနဲၣ်အပူၤ ကဒုးအိၣ်ထီၣ်ဝဲဒၣ် ပဲတံပဲခး ဒီးစံးဝဲဒၣ်လၢ အခီပညီန့ၣ် ကချ့ၣ်န့ၣ် အခီပညီန့ၣ် မၤဒၢးမၤလူၤ မၤဟးဂူာ်ဟးဂီၤဝဲဒၣ် ခီပညီမၤဒၢးမၤဂီၤ မၤဟးဂူာ်ဟးဂီၤ မၤသံမၤဝီဝဲဒၣ် အဝဲန့ၣ် ပကတဲလၢ ပကတဲ ရှမ်းနီ နီၢ်နီၢ်တခီန့ၣ် ပှၤတဒုးဝဲဒၣ် ရှမ်းနီ လူမျိုး ဘၣ်. ပှၤဒုးဒၣ်ပှၤလၢအမၤသကိးတၢ်ဒီး သုးမီၤစိရိၤသ့ၣ်တဖၣ်န့ၣ်လီၤန့ၣ် အဝဲန့ၣ်န့ၣ် ကချ့ၣ်နာ်က့န့ၣ် ပာ်ဖျါအီၤစ့ၢ်ကီးန့ၣ်လီၤ. ဒီးလၢ သုးခိၣ်မၤဝံးစ့ၢ်ကီးန့ၣ် ပာ်ဖျါ သးတဒုးပအိၣ်ဘၣ်. နဲသးဒုးဝဲဒၣ် ပှၤလၢအပာ်ဖှိၣ်မၤသကိးတၢ်ဒီး သုးမီၤစိရိၤ လၢအမ့ၢ်ဒၣ် PNO အသုးသ့ၣ်တဖၣ်န့ၣ်လီၤန့ၣ် အဝဲတဲဖျါထီၣ်ဝဲဒၣ်ဖဲအံၣ်ရၣ်ဝံၤကၠံအပူၤ ဒီးအဝဲန့ၣ်ပှၤသံကွၢ်အီၤဒီးတဲဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးတနံၤညါအံၤ တဟါညါအံၤ တဂီၤညါအံၤခီဒုး အဝဲတၢ်ကစီၣ်ဒုးကတဲဘၣ်ယီၤပှဲၤန့ၣ်သနီၤ. ဒ်န့ၣ်အသိးဒီးနကွၢ်လီၤမူခိၣ်ဒုး ကၠိဒီနံၤဒီနၤလီၤ. အဃိသတးဒီးကြၢးလၢပလီၢ်သး ပလီၢ်သးဝံၤလံ ဒီးကြၢးလၢအဝဲန့ၣ်ပာ်သူၣ်ပာ်သး လၢအဝဲန့ၣ်န့ၣ် ပကဘၣ် ဒိသူၣ်ဒိသးလၢတၢ်ဂ့ၢ်တခါအံၤ လၢထံဒိၣ်နိဒိ သုတဟးထီၣ်က့ၤလီၤတဂ့ၤန့ၣ် မ့ၢ်ဝဲဒၣ်တၢ်လၢပအဲၣ်ဒိးပာ်ဖျါနီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.